နံၤလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ခိၣ်နၢ်သရၣ်သမါ မိၢ်ပၢ်ဖံဖု, တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်နီၤ အိၣ်ဒီးတၢ်ကစီၣ်တခါနီၤ, စးမနၢ်ခးအီၤ ဆဲးခီးနီၤ ဘၣ်ဃးတၢ်ကစီၣ်လၢထံဆၢကီၢ်ဆၢ အဝဲဒၣ်တၢ်ကွဲးလီၤ နီၢ်ကီၢ်န့ၣ် ပာ်လီၤဝဲဒၣ်လၢလါထီၣ် 3 သီလၢမဟါတနံၤလံနီၤ, ဒီးယအိၣ်လၢကစၢၢ်ကလိကျါဒီး မူခိၣ်စူၤဖှီၣ်သ့လၢကမၤတၢ်တသ့ တချုးတဒးယဲၢ်ဘၣ်နီၤ, ဒ်မူခိၣ်စူၤတမးန့ၣ် ဒီးခိၣ်နသီၣ်နၢ်ဟူနၢ်ပှ့ၤတၢ်လၢၤဘၣ်. အဃိသတးန့ၣ် အခိၣ်တီဃီဒုးကွဲးဝဲဒၣ်ဒ်အံၤ, နာ်က့ဃီဒီး ယဆိကမိၣ်သးတၢ်ကစီၣ်န့ၣ် ကဟးထီၣ်လံဧါ တယာ်တဘၣ်ဘၣ်နီၤ, ယဆိကမိၣ်သးလၢသရၣ်ဒဲနံၤ ကတဲလီၤဘၣ်ဝဲလံဧါ, တကွၢ်ဘၣ်တၢ်ကစီၣ်က့ဘၣ်. တဲဝဲဒၣ်နီၤ ကွဲးလီၤဝဲအခီၣ်ထံးယဲ ทัพพม่า KNU ยังรบกันเดือด ชิงถนน AH1 ชิตูลอบขนทหารพม่าเข้าเมืองเมียวดี หลังถูกฝ่ายต่อต้านสกัด မ့ၢ်ဝံၤန့ၣ် ဆူမဲာ်ညါကွဲးဒီးဝဲဒၣ် ယကမၤဆိလၢတၢ်တခါတၢ်ဝံၤနီၤ တဲဝဲဒၣ်ပယီၤသုးဒီး KNU သုးန့ၣ် ဘၣ်သဂၢၢ်လိာ်သးဖဲ ပကိးမးလၢ KNLA မး ကညီတၢ်ထူၣ်ဖျဲးသုးမုၢ်ဒိၣ်ဒီးပယီၤသုးန့ၣ်နီၤ အဝဲ တၢ်ဒုးဆူၣ်ဒံးဝဲဒၣ်တၢ်လီၤ. ခီဖျိလၢ ပယီၤန့ၣ် အဝဲဒၣ်အိၣ်ဒီးတၢ်တိာ်ပာ်နီၢ်ကီၢ်လၢကသ့န့ၢ်ကဒါက့ၤဝဲဒၣ် Asia အဝဲဒၣ် highway တဘိန့ၣ် နီၤ ဘၣ်မနုၤလဲၣ် တၢ်ကီတၢ်ခဲလၢ အဝဲဘၣ်သဂၢၢ်ဝဲဒၣ်န့ၣ်လၢ တၢ်အီၣ်တၢ်အီတကပၤနၤဧၢနီၤ, အဝဲတၢ်အီၣ်တၢ်အီဒီးပှ့ၤထီၣ် ဒီးပှၤကဆှၢဃီၤတၢ်လၢတၢ်အရ့ဒိၣ်ရ့ဒိၣ်ဒီး သ့ၣ်တဖၣ်န့ၣ် ပယီၤဃီန့ၣ်ဒုးဒွးဝဲဒၣ်လၢကလဲၤကလီၤဒီး ကဘၣ်ဟဲဂုာ်န့ၢ်က့ၤဝဲလီၤ. ဒီးပှၤ ဘၣ်ဆၣ်ကါန့ၣ် စံးဒၣ်န့ၣ် ပှၤဟ့ၣ်လီၤတၢ်ကလုၢ်ဒီး သုးကျိၤတဘိအံၤန့ၣ် အီစ့ယၤဒံးလီၢ်လီၤလီၤ ဒီးစိဝ့ဒံးလီၢ်လီၤလီၤ. အဃိသတးန့ၣ် ကျဲးစၢးဟဲဝဲလဲၤကိးနာ်က့ဃီန့ၣ် အတၢ်တဖျိဘၣ်နီၤ. ဒီးမ့မ့ၢ်လၢဆံတူၢ်တခီန့ၣ် အဝဲဆှၢခူသူၣ်ဃီၤဝဲဒၣ်ပယီၤလၢမၠၣ်ဝတံၤပူၤ အါထီၣ်ကွ့ၢ်ကွ့ၢ်လီၤ တဲဝဲဒၣ်နီၤ. ဒီးတၢ်ကစီၣ်ဆူမဲာ်ညါကွဲးဒီးဝဲဒၣ်ဒ်အံၤ တဲဝဲဒၣ် ပယီၤအသုးလၢအစံၣ်ဖျိး စံၣ်ဃီၤလၢယိၤကီၢ် 33 ဂၤန့ၣ် ဘၣ်တၢ်ဆှၢက့ၤအီၤလံနီၤ တဲဝဲဒၣ်ဒ်န့ၣ်, ဒီးကဘၣ်တၢ်ဆှၢက့ၤဒၣ်ဃီနီၤ. တၢ် ပမ့ၢ်တဲမၤတၢ်ဆါတၢ်ပှ့ၤမုာ်လိာ်သးတမီၣ်န့ၣ်ညါဒီး အဝဲသ့ၣ်ကသိဝဲဒၣ်လၢတၢ်ကတိၤသကိးတၢ်, ဘၣ်မတၤဒ်လဲၣ် တၢ်ယိၤတၢ်ဆါတၢ်ပှ့ၤခါအံၤန့ၣ် အလဲၤဒံးမးမးလီၤနီၤ. ကျဲးစၢးဃုအါထီၣ်က့ၤဝဲကျဲလၢပီၣ်လဲၣ်နံၤတဘိ လၢကတြီဃီၤတၢ်ဖိတၢ်လံၤလၢကီၢ်ပယီၤန့ၣ် ဘၣ်ဆၣ်သနာ်က့နီၤ တဲဝဲဒၣ်ဒီး အတၢ်အပတီၢ်ဒီးအကဆံးနီၣ်ဝဲဒၣ် မၠၣ်ဝတံၤအတၢ်ဖိတၢ်လံၤအတၢ်လဲၤနုာ်ဃီၤဆူထံပူၤကီၢ်ပူၤတစဲးဖိနီၤ. ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်နီၤ တဲဖဲလါထီၣ် 2 သီ 6 လါန့ၣ်နီၤ 2024 န့ၣ် တၢ်ကစီၣ်ပာ်ဖျါထီၣ်ဝဲ ပယီၤအကဘီဒုးသုးန့ၣ် ဟးထီၣ်ဝဲဒၣ်လၢနေပြည်တော်နီၤ, ဟးထီၣ်ဝဲဒၣ်လၢနေပြည်တော် တဘျီဃီဃီန့ၣ် ဟဲဃီၤဝဲတထံၣ်ဃီလၢ ထံဆၢကီၢ်ဆၢလၢအကၠီၤစူၤဝဲဒၣ်ဒီး ယိၤအကီၢ်တကပၤန့ၣ် ထဲဖဲကံလိ 10 လီၤနီၤ, ဒီးဟဲတ့လီၤပသံးဝဲဒၣ် ပကိးယဲလဲၣ် မ့ၣ်ပိၢ်န့ၣ်နီၤ, ခးလီၤဝဲဒၣ် missile မ့ၣ်ပိၢ်ဂၤန့ၣ် လၢပှၤထီဒါအီၤသ့ၣ်တဖၣ်အကျါန့ၣ်, ဒီးတၢ်တဖုန့ၣ် ပှၤအိၣ်ဖဲန့ၣ်တဖုန့ၣ် မ့ၢ်ဒၣ် KNLA လီၤနီၤ, တဲဝဲဒၣ် အဃိန့ၣ် တၢ်ဘၣ်သဂၢၢ်လိာ်သးခါအံၤ အဝဲဒၣ် ဆှၢထီၣ်လၢသုးလၢခီၣ်ဒီး ထီၣ်တဖျိဘၣ်, အဝဲဒိးဝဲလၢသုးလၢတၢ်ဖးဖီန့ၣ် ကမၤစၢၤဝဲ ဒ်သိးလၢ ပှၤကညီတဖုကနီၤဆူးက့ၤဒၣ်ဝဲအလီၢ်ခံဒီး အဝဲသ့ၣ်တဖၣ်ကျဲဖိဒၣ်ဝဲ ကကြီဒၣ်ဝဲ အပှၤသုးဖိလၢကဘၣ်ဟဲထီၣ်ပၢက့ၤ မၠၣ်ဝတံၤန့ၣ်လီၤနီၤ. ဒီးဘၣ်ဆၣ်နာ်က့လၢတၢ်ဒုးတဘျီညါအံၤ တဲဝဲဒၣ် တၢ်တပာ်ဖျါထီၣ်ဝဲလၢတၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံး ပသံးဒံးဘၣ်လၢကဘီယူၤဟဲတၢၤလီၤတၢ်န့ၣ်, ယဆိကမိၣ်ဒုးတၢ်ကိးဘျီဘျီဒီး နဟဲကိးဘျီဘျီဒီး ပှၤသ့ၣ်ညါပာ်ဝဲဒၣ်လံဒီး ပှၤကဃုတၢ်အိၣ်သဒၢလီၤက့ၤအသးနီၤ. တၢ်ကစီၣ်န့ၣ် ဆူမဲာ်ညါန့ၣ် တဲဝဲဒၣ်နီၤ တၢ်ဒုးတၢ်ယၤလၢအဘၣ်ဃးတၢ်ဂုာ်န့ၢ်က့ၤ ပယီၤဟဲထီၣ်ဂုာ်န့ၢ်က့ၤဝဲ မၠၣ်ဝတံၤအကျဲမုၢ်တဘိအံၤ, ဒီးကဂုာ်န့ၢ်က့ၤ မၠၣ်ဝတံၤအဂ့ၢ်န့ၣ် လၢကီးကရံးနီၤ, ကျဲထီၣ်ဆူကီးကရံးန့ၣ် အဝဲဒၣ်န့ၣ် တၢ်ဒုးကဲထီၣ်ဝဲဒၣ်ထီဘိတဘိယူၢ်ဃီလီၤ. ဒီးပယီၤန့ၣ်ဆှၢထီၣ်ဝဲအသုးတဘျီတဘျီန့ၣ် အဂၤတဘျုးကယၤညါ, တဲဝဲဒၣ်ဒ်န့ၣ် နာ်က့ခီဒီးတပာ်ဖျါဝဲအနီၣ်ဂံၢ်ဘၣ်. ဒီးမ့မ့ၢ်လၢ ပှၤထီဒါအီၤသ့ၣ်တဖၣ်န့ၣ် ဒ်သိးကညီအတၢ်ထူၣ်ဖျဲးသုးမုၢ်ဒိၣ်န့ၣ် အဝဲသ့ၣ်အိၣ်ခိးတ့ၢ်ဝဲခံဒီးတပျဲဟဲထီၣ်ဝဲဘၣ်နီၤ လၢခီၣ်တကပၤန့ၣ်နီၤ. တမံၤဂ့ၤတမံၤဂ့ၤန့ၣ် တဲဝဲဒၣ်ဘၣ်ဃးဒီးလၢ BGF တဖုန့ၣ် အဝဲဆှၢခူသူၣ်ကဒီးဝဲဒၣ်ပယီၤအသုးသ့ၣ်တဖၣ် မ့ၢ်ဟဲနုာ်ဃီၤအါထီၣ်လၢ တၢ်လီၢ်ခံလၢပှၤကညီအလီၢ်ခံတကပၤအံၤ မ့ၢ်တဲမး တၢ်တဲလၢလၢမၠၣ်ဝတံၤအဝ့ၢ်န့ၣ်သုနီၤ. ဒီးကျဲသ့ၣ်တဖၣ်လၢအဝဲသ့ၣ် BGF ဆှၢခူသူၣ်ဝဲန့ၣ် မ့ၢ်တၢ်လီၢ်တၢ်ကျဲလၢ ပတဲဒ်လဲၣ်နီၤ BGF တၢ်အိၣ်ခိးလီၤ အကျဲမုၢ်ကျဲဘိလၢစွ့ၤကိၣ်ကိၤအကပိာ်ကပၤသ့ၣ်တဖၣ်န့ၣ် အဝဲဟးတရံးဝဲဒၣ်လၢပှၤတအိၣ်ဘၣ်လီၢ်န့ၣ်နီၤ. ဘၣ်မတၤဒ်လဲၣ်တၢ် BGF ဒီးဝဲအိၣ်တၢ်လီၢ်တၢ်ကျဲဖဲန့ၣ်ဒီးသ့ၣ်ညါဝဲဒၣ်လၢကဒါယၢၢ်နီၤ. နကွၢ်ခီၣ်ထံးန့ၣ် မ့ၢ်ဒၣ်ပယီၤတၢ်ကူၣ်လီၤ ပမ့ၢ်ပဲာ်ထံနီၤဖးဒီးန့ၣ်နီၤ. ဘၣ်မတၤဒ်လၢ BGF န့ၣ် အဝဲဘၣ်က့ၤဆီလီၤဝဲအက့ၢ် တဘျုးက့ၢ်လၢကီၢ်ပူၤလဲၣ်, ဒီးဘၣ်မၤဃံးထီၣ်ဝဲဒၣ် အတၢ်စံးသ့ၣ်တဖၣ်န့ၣ်လဲၣ်, အဝဲဒၣ်န့ၣ်မ့ၢ်ဒၣ်ပယီၤတၢ်ကူၣ်လၢ ပယီၤအပှၤသုးဖိသံၣ်ဖိသ့ၣ်တဖၣ်မ့ၢ်လီၤကထုး လီၤထုးလီၤဒၣ်လီၤကတၢၢ်န့ၣ်, ဒီးကဃ့ဝဲဒၣ်တၢ်မၤစၢၤလၢ BGF ကသ့အဂီၢ် ဘၣ်မတၤဒ်လဲၣ် BGF အိၣ်ခိးအိၣ်ဒီးက့ၢ်အိၣ်ဒီးတၢ်လီၢ်ဒီးစခါနီၤ. အဃိသတးန့ၣ် မ့ၢ်ဘၣ်ကီဘၣ်ခဲဒီး အဝဲကက့ၤစံၣ်နုာ်ဝဲဒၣ်လၢ BGF အစခါအကျါန့ၣ်အသိးနီၤ. အဝဲဒၣ်တၢ်ပညိၣ်ကွၢ်စိတၢ်ကူၣ်ထီၣ်ဖးလီၤန့ၣ် အကတီၢ်ဖးထီညါက့ၤ ဒီးတၢ်သိအီၣ်ကျဲဖဲတၢ်လီၢ် ကဆူးကတ့ၤဖဲစွ့ၤကိၣ်ကိၤန့ၣ် အဝဲဒၣ်ကၠီၣ်တဲၣ်ကိးဝဲဒၣ်လၢ ยุทธศาสตร์နီၤ โดยยุทธศาสตร์ของรัฐบาลพม่า န့ၣ် အဝဲမ့ၢ်ဒၣ်ပယီၤအတၢ်ကူၣ်တၢ်လၢ ยุทธศาสตร์ န့ၣ် နကမၤတၢ်တမံၤလၢတၢ်ရဲၣ်လီၤကျဲၤလီၤပာ်စၢၤ မူမူနီၢ်နီၢ်အိၣ်ဝဲဒၣ် အဝဲဒၣ်န့ၣ်မ့ၢ်ဝဲဒၣ်ပယီၤအသုးအပဒိၣ်အတၢ်ရဲၣ်လီၤကျဲၤလီၤပာ် လၢက ဒ်သိးကဟးဆှဲးဝဲဒၣ်ကညီအတၢ်ထူၣ်ဖျဲးသုးမုၢ်ဒိၣ် အက့ၢ်အအိၣ်တၢ်လီၢ်အဃိသတးန့ၣ်နီၤ အဝဲလူၤဟးဝဲဒၣ်လၢတမ့ၢ်လၢတၢ်ဒုး ဟဲခူသူၣ်ဝဲဒၣ်ဒီးဘၣ်တၢ်ဆှၢခူသူၣ်အီၤလၢတမ့ၢ်လၢတၢ်ဒုးပျီအပူၤဘၣ်နီၤ. ခဲခဲအံၤန့ၣ်နီၤ တဲဝဲဒၣ်ကျဲးစၢး BGF သ့ၣ်တဖၣ်န့ၣ် ကျဲးစၢးဆှၢခူသူၣ်ဃီၤဝဲဒၣ် ဆှၢဖျိထီၣ်ခူသူၣ်စၢၤဝဲဒၣ်ပယီၤ အဝဲဒၣ်မီၤစိရိၤအသုးန့ၣ် ဆူမၠၣ်ဝတံၤအဝ့ၢ်န့ၣ်လီၤနီၤ တဲဝဲဒၣ်. ဒီးတၢ်ကစီၣ်န့ၣ်ကွဲးကဒီးဝဲ မ့မ့ၢ်လၢ ကလံၤကၠီၣ်တကပၤ မၠၣ်ဝတံၤအကလံၤကၠီၣ်လၢန့ၣ်တကပၤန့ၣ် လဲၤဝဲဒၣ်လၢအူဖးတကပၤန့ၣ်လီၤနီၤ. ဒီးတုၤလၢဃိသၢဖျၢၣ်န့ၣ် ခဲခါအံၤန့ၣ် ပှၤသ့န့ၢ်က့ၤတၢ်လီၢ်တၢ်ကျဲ ပှၤမၤန့ၢ်တၢ်မၤနၢၤန့ၣ် မ့ၢ်ဝဲဒၣ် KNU အဝဲဒၣ်န့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် အဝဲန့ၣ်မ့ၢ်ဝဲဒၣ် กองพลที่ 6 သုးက့ 6 မး, သုးက့ 6 တၢ်လီၢ်ကဒါယဲၢ်ဒီး သုးက့ 6 ဒုး ကဘၣ်အိၣ်ခိးတၢ်ဒုးကဘၣ်ကဲထီၣ်ဝဲ ကဘၣ်မၤန့ၢ်ဝဲလီၤ. ဘၣ်ဆၣ်သနာ်က့ မ့ၢ်ဟဲစံၣ်ဃီၤလၢယိၤကီၢ်ဒုး ဒုးတၢ်မ့ၢ်တနၢၤဘၣ် ဒ်သိးဖိဆံၣ်မုၢ်တၢ်ဒုးမ့ၢ်ဟဲစံၣ်ဃီၤဒုး အဝဲအသးသမူကပူၤဖျဲးယၤဒီး မ့ၢ်တိဒီး အဝဲဒၣ်ယိၤအသုးသ့ၣ်တဖၣ်နီၤ, မ့ၢ်တိလၢပှၤကညီသုးဒုး အဝဲန့ၣ်ဒုးအမီၢ်ပံၤဒၣ်ယဲၢ် တၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲဆူမဲာ်ညါ မ့မ့ၢ်လၢအဝဲ သုး 31 ဂၤ ဘၣ်မနုၤလၢပတဲ 33 ဂၤလၢ တၢ်ဟဲစံၣ်ဃီၤအါထီၣ်ကဒီးခံဂၤယါန့ၣ်မး, 31 ဂၤန့ၣ်နီၤ အဝဲဒၣ်ဟဲစံၣ်ဃီၤဝဲဒၣ်န့ၣ် လၢယိၤအသုးအစုပူၤဒီးပာ်လီၤတၢ်စုတၢ်ကဝဲၤခါအံၤန့ၣ်နီၤ ဒီးတၢ်ဘၣ်တၢ်ဆှၢဃီၤက့ၤအီၤလၢမၠၣ်ဝတံၤအဝ့ၢ်ပူၤလံ ဒီးတၢ်ရဲၣ်တၢ်ကျဲၤလၢအဖးဒိၣ်ဖးမုၢ်န့ၣ် တအိၣ်က့ဘၣ်တဲဝဲ မ့ၢ်ဒၣ် กองทัพไทย နီၤ ယိၤအသုး ယိၤအသုးမုၢ်ဒိၣ်ဒီးပယီၤအတၢ်ရဲၣ်တၢ်ကျဲၤနီၤ ဃ့က့ၤဝဲ အဃိသတးန့ၣ် ဘၣ်တၢ်ဆှၢဃီၤအီၤလံနီၤ. ဘၣ်တၢ်ထံခံဘ့ၣ်ကီၢ်ခံဘ့ၣ်ဒုး တၢ်ရဲၣ်တၢ်ကျဲၤကအိၣ်ထီၣ်ဝဲတမံၤမံၤနီၤ. မ့မ့ၢ်ကွဲးအါထီၣ်ကဒီးဝဲဆူမဲာ်ညါန့ၣ် ဖဲလၢ ကညီတၢ်ဒုး လၢဖိဆံၣ်မုၢ်တခါန့ၣ် တဲဝဲဒၣ်လၢအိၣ်ကတာ်ဝဲဒၣ်ဒီးပၢချၢန့ၣ် ဒီးတၢ်ဘိမဲာ်ကၠါန့ၣ်မး မဲာ်ကၠါ ကရူၢ် အဟီၣ်ကဝီၤ အဝဲန့ၣ်တၢ် ပှၤတဒူၣ်အံၤန့ၣ် တဲဝဲဒၣ်ဘၣ် တိခိၣ်န့ၣ် ဘၣ်တၢ်တီထီၣ်အီၤ, ဘၣ်တၢ်တီထီၣ်က့ၤအီၤဒီး က့ၤဆှၢအီၤဆူ ယိၤသုးတၢ်လီၢ်လၢဝ့ၢ်မဲၢ်ဆီးအပူၤ, လၢ တၢ်လီၢ်တတီၤတီၤမး လၢယိၤသုးတၢ်လီၢ် ဘၣ်ဆၣ်သနာ်က့နီၤ အဝဲခီဖျိလၢပယီၤ အဝဲထံၣ်ဘၣ်ဒီးသ့ၣ်ညါတၢ်ကစီၣ်ဒ်အံၤအဃိသတးန့ၣ်နီၤ အဝဲဃ့က့ၤဝဲဒၣ် ประสานงาน နီၤ တၢ်လၢပမ့ၢ်တဲလၢကၠီၣ်တဲၣ်ကျိာ်န့ၣ် အတၢ်ဆဲးကျိးအိၣ်ဝဲဒၣ်ဒီး ယိၤအခိၣ်အနၢ်အသုးခိၣ်အဃိသတးန့ၣ်နီၤ ထံခံဘ့ၣ်ကီၢ်ခံဘ့ၣ်လၢအမၤသကိးတ့ၢ်လံ တၢ်ပတဲဒ်လဲၣ် တၢ်ဆါတၢ်ပှ့ၤမုၢ်ကျိၤဝဲၤကွာ်န့ၣ်နီၤ အဝဲသ့ၣ်တဖၣ် အနၢ်ပၢၢ်လိာ်သး ဒီးအဝဲဆှၢဃီၤကဒါန့ၢ်က့ၤဝဲဒ်သိးလၢ ပယီၤအသုးအတၢ်လိၣ်ဘၣ်အသိးန့ၣ်လီၤနီၤ. ဒီးမ့မ့ၢ်လၢတၢ်ကစီၣ် ကီၢ်ပယီၤတၢ်ကစီၣ် online န့ၣ် ပာ်ဖျါထီၣ်ဝဲဒၣ်နီၤ พลโท တၢ်မျၢ်စီၤ တၢ်လၢတၢ်မျၢ်စီၤဒုးပှၤကညီလီၤ တၢ်မျၢ်စီၤ ကဘၣ်မ့ၢ်တၢ်မျၢ်သီဧါ ယန့ၣ်နီၤ ဒီးတဲဝဲဒၣ် ကွဲးဝဲအမံၤလၢ ผู้บัญชาการยุทธวิธี KNLA နီၤ ပှၤလၢအရဲၣ်အဖျဲးတၢ်ဒုးလၢ KNLA န့ၣ် အဝဲဒၣ်ပာ်ဖျါထီၣ်ဝဲဒၣ် တၢ်အိၣ်သးခဲခဲအံၤန့ၣ် တဲဝဲဒၣ် ပမၤန့ၢ်အဝဲသ့ၣ်အတၢ်လီၢ်န့ၣ် အတီၤအါဒိၣ်မးလီၤ. တဲဝဲဒၣ် ဟ့ၣ်တၢ်ဒိ တံၤငါယံၣ်နီၤ တံၤငါယံၣ်နီၤ နီၢ်ကီၢ်ကၢ်ပကိးဝဲဒၣ်လၢပှၤကညီကျိာ်ဧါ ယသးပ့ၤနီၣ်က့ၤ ဒ်မ့ၢ်မတၤဒုးဃးလဲၣ် တနီၣ်မးလၢၤဘၣ်နီၤ. ဒီးတၢ်လီၢ်တခါအံၤန့ၣ် တဲဝဲဒၣ် ပယီၤန့ၣ်ပာ်ဝဲဒၣ်လၢမ့ၢ်တၢ်လၢအရ့ဒိၣ်ဒိၣ်မး အသးသမူအသးခိၣ်မ့ၢ်နီၢ်ဆိလီၤနီၤ. ဒီး ကညီအသုးမုၢ်ဒိၣ်န့ၣ်ဒီး န့ၢ်ဘၣ်စ့ၢ်ကီးကျိဖးဒိၣ်န့ၣ် ခံခိၣ်ဒီး ကျိဖးဒိၣ်ခံခိၣ်လၢ 122 န့ၣ် တဲဝဲဒၣ်နီၤ အဝဲဒၣ်န့ၣ်မ့ၢ်တၢ်သးခုနီၤ လၢတၢ်မၤနၢၤလၢတၢ်ရဲၣ်တၢ်ကျဲၤဒီးတၢ်ထီဒါ တၢ်ကြီဆၢဝဲဒၣ်ပယီၤအသုးတဘျီညါအံၤ ကညီန့ၣ် ဒိးန့ၢ်တၢ်မၤနၢၤဒ်ခါအံၤန့ၣ်နီၤ တၢ်ခဲလၢာ်ခဲဆ့န့ၣ် တဟးဂူာ်ဟးဂီၤဝဲဘၣ် ဘၣ်တၢ်ဟဲခးလီၤလၢကဘီယူၤနာ်က့သ့ၣ်ဂ့ၤန့ၣ်နီၤ ကညီအသုးသ့ၣ်တဖၣ်န့ၣ် တနီၤဆူၣ်အလီၢ်ခံဘၣ်. တၢ်တခါအံၤ အဝဲဒၣ်ကွဲးအါထီၣ်ကဒီးဝဲတကပၤဒီး တဲဝဲဒၣ်တခီ အဝဲဒၣ်သုးတကီၢ်ကီၢ်သုးနီၤ သုးတခီတကပၤနီၤ ခဲခါအံၤန့ၣ် လၢကညီသုးတကပၤန့ၣ် အဝဲပာ်ဖျါအါထီၣ်ကဒီးဝဲဒၣ်ကအံၤ တဲဝဲဒၣ် တၢ်လီၢ်တၢ်ကျဲကိးဝဲဒၣ်လၢ ฐานบัญชาการ နၤဧၢ သုးကလၢၤတၢ်လီၢ်လၢ အဝဲခိးဟ့ၣ်တၢ်ကလုၢ်ခိးဖျဲးတၢ်ဒုးန့ၣ် ဖဲအ့ရှံယါအကျဲမုၢ်န့ၣ်နီၤ ဘၣ်တၢ်တီသဲးဖးအီၤဒီးဟံးန့ၢ်ဝဲဒၣ်အလီၢ် ဂုာ်န့ၢ်ဝဲတၢ်လီၢ်တၢ်ကျဲန့ၢ်ဝဲလံ တဲဝဲဒၣ် အတၢ်ဝဲမ့ၢ်တၢ်လၢအရ့ဒိၣ်ဒိၣ်မးလၢပယီၤသုးအဂီၢ် ဒီးဒ်သိးယတဲမကီၢ်န့ၣ် တဲဝဲဒၣ် เรียกได้ว่าคือชีวิตและความตาย နီၤ တဲဝဲ အဝဲမ့ၢ်တၢ်သးသမူ အသးခိၣ်မ့ၢ်ဒီးတၢ်သံလီၤ. မ့ၢ်အဝဲ အတၢ်လီၢ်တခါအံၤလီၤန့ၣ်နီၤ ဘၣ်မတၤဒ်လဲၣ် တၢ်ရ့မ့ၢ်တဒိၣ်ဒံးန့ၢ်ဘၣ်န့ၣ်နီၤ တဲဝဲဒၣ် သုးခိၣ်ဖးဒိၣ်စိဝ့န့ၣ် အတရဲၣ်တကျဲၤဝဲဒၣ်လၢအကစၢ်ဘၣ်နီၤ အဝဲအိၣ်ဝဲဒၣ်လၢမီၣ်လမၠဲၣ် ဘၣ်ဆၣ်သနာ်က့ အိၣ်ဒီးတၢ်ဆဲးကျိးလိာ်သး တၢ်ဟ့ၣ်လီၤတၢ်ကလုၢ်နီၤ ဒီးစံးကဒီးဝဲခဲခဲအံၤန့ၣ်နီၤ ပယီၤသုးသ့ၣ်တဖၣ်န့ၣ် လိာ်ကွဲဝဲဒၣ် တၢ်လံၣ်မူၤလံၣ်မၢ်တၢ်ကူၣ်လၢအတလိၤတဃီၤဘၣ်အါဒိၣ်မး ပကတဲမးလၢ จิตวิทยา နီၤ ဂ့ၢ်ပီညါအတၢ်ဒုးထီဘိတဘိယူၢ်ဃီလီၤ ဒုးအိၣ်ထီၣ်ဝဲတၢ်ကစီၣ်လၢတမ့ၢ်တတီဘၣ်သ့ၣ်တဖၣ်နီၤ ပာ်ဖျါထီၣ်ဝဲတၢ်ကစီၣ်လၢ အလဲၤဝံသးလၢ ဒ်သိးလၢ ကညီကဒဲကဒဲမ့ၢ်ဂ့ၤ ပှၤထံဂၤကီၢ်ဂၤမ့ၢ်ဂ့ၤန့ၣ် အဝဲကဆိကမိၣ်ကမၣ်ဒၣ်ဝဲ တၢ်ဂ့ၢ် တၢ်ကျိၤသ့ၣ်တဖၣ်လၢအမ့ၢ်အတီသ့ၣ်တဖၣ်န့ၣ် အဝဲန့ၣ် ပယီၤသုးလိာ်ကွဲဝဲဒၣ် psychology အတၢ်ဒုး ထီဘိလံန့ၣ်လီၤ. တဲဝဲခါအံၤန့ၣ် အဝဲဒၣ်န့ၣ် မ့ၢ်ဝဲဒၣ်သုးခိၣ် တၢ်မျၢ်စီၤ ပာ်ဖျါထီၣ်ဝဲန့ၣ်လီၤ. ဒီးသုးခိၣ်တၢ်မျၢ်စီၤန့ၣ် ပာ်ဖျါအါထီၣ်ကဒီးဝဲတၢ်ခဲလၢာ်ခဲဆ့န့ၣ် ပကဘၣ်ဟံးန့ၢ်တၢ်မၤလိလၢတၢ်ဒုးခံဘျီန့ၣ် တဲဝဲဒၣ်လၢအပူၤကွံာ်ခံဘျီ တၢ်လၢ ပဘၣ်စူဒီးပဘၣ် ပထံပကီၢ်ဒီးပဟီၣ်ကဝီၤသ့ၣ်တဖၣ်ဘၣ်လီၤမူၤလီၤမၢ်ကွံာ်ဝဲဒၣ်နီၤ ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤန့ၣ် တဲဝဲဒၣ် ဖဲဃိၣ်သၢဖျၢၣ်အတၢ်ဒုးဖဲ ဘိးဒးနံၣ် 2531 န့ၣ် အဝဲဒၣ်န့ၣ် တၢ်ဖ့ၣ်ဆၢမဲာ် ကဲထီၣ်ဝဲသးဖဲန့ၣ် ဒီးတၢ်လီၤမုၢ်လီၤဖးဒီးအိၣ်ထီၣ်စ့ၢ်ကီး အသးလၢကညီကဒဲကဒဲအကျါစ့ၢ်ကီးန့ၣ်လီၤ. တဲဝဲဒၣ် ဒီး တုၤဒၣ်လဲာ် ကညီဖိသ့ၣ်တဖၣ်န့ၣ် ကဘၣ်ဂဲၤဆၢထၢၣ်ဖီၣ်ထီၣ်ဝဲစုကဝဲၤအါထီၣ်အါထီၣ်, ခီဖျိလၢ တၢ်ဂ့ၢ်လၢဃိၣ်သၢဖျၢၣ်န့ၣ် နီၢ်ကီၢ်ကၢ်န့ၣ် တဘၣ်တကြၢးလၢအဝဲကဘၣ်လီၤတဲာ်လၢဒုၣ်ဒါအစုပူၤဘၣ်နီၤ တဲဝဲဒၣ်နီၤဒ်န့ၣ် ဒီးသုးခိၣ် ကညီသုးခိၣ်တဂၤအံၤ ပာ်ဖျါအါထီၣ်ကဒီးဝဲဒၣ်ကၢအံၤ တဲဝဲဒၣ်တဘၣ် ไม่ต้องสงสัย နီၤ, ခီဖျိန့ၣ် တလိၣ်ကါဘၣ် တလိၣ်ဆိကမိၣ်ဒ်န့ၣ်နီတမံၤ နီတစဲးဘၣ်. အခါခါအံၤန့ၣ်နီၤ ပယီၤအသုးန့ၣ် အဝဲဒၣ်အသးဂံၢ်ဘါ လီၤစၢ်ဝဲ ပမ့ၢ်တဲလၢတၢ်တဲလၢာ်န့ၣ် ขวัญเสีย န့ၣ် ကလၤဟးမး ဟးကလၤဟး ဘၣ်ဆၣ်သနာ်က့နီၤ ခီဖျိလၢအဝဲအတၢ်စိတၢ်ကမီၤဂ့ၤ အတၢ်စိတၢ်ကမီၤအါ ဒီး အကဘီယူၤဒီးအိၣ် ပကတဲဒ်လဲၣ်နီၤ ဘၣ်ဃးလၢ အပှၤသုးဖိမ့ၢ်ဂ့ၤ ဒီးပှၤလၢအမၤသကိးတၢ်ဒီးအီၤ ပတဲမးဒ်သိး BGF မ့ၢ်ဂ့ၤနီၤ ဒီးအကျိချံမျိာ်သၣ်လၢ အဂ့ၤအအါသ့ၣ်တဖၣ်ဒီး တကးဒံးဘၣ်လၢ ရၢစါဟဲတီန့ၢ်အီၤလၢကဘီယူၤ ထုးဒၣ်န့ၣ်နီၤ ကဘီယူၤပှၢ်သံတခိၣ်န့ၣ် မ့ၢ်ပှၤဒိးကကြီ တဆံးအါလဲၣ် ပှဲၤကယၤလဲၣ် တဲတဘၣ်ဘၣ်နီၤ အဝဲန့ၣ်လဲၤဝဲတထံၣ်ဃီလၢ နေပြည်တော် တၢ်တခါအံၤဒီး သုးခိၣ်ဂၤတပာ်ဖျါထီၣ်ဘၣ်နီၤ ဘၣ်ဆၣ်သနာ်က့ အဝဲဒၣ်ယအဲၣ်ဒိးတဲအါထီၣ်ကဲန့ၣ်တစဲးဖိ ဒီးဟဲဝဲဒၣ်လိၤလိၤလီၤ လဲၤကၠီလီၤလၢ နေပြည်တော် အိၣ်ဝဲဒၣ်တဘျုးသီ ဒ်သိးလၢတၢ်ကစီၣ်လၢယပာ်ဖျါထီၣ်လၢအပူၤကွံာ်န့ၣ်နီၤ အဃိသတးန့ၣ် အဝဲသ့ၣ်တဖၣ်န့ၣ် ခီဖျိအဝဲပာ်လီၤဝဲဒၣ် တၢ်ဒုးအဂ့ၢ်အဝီအဂ့ၢ်အကျိၤန့ၣ်နီၤ လၢ Asia အတၢ် အကျဲမုၢ်ခိၣ်တဘိန့ၣ် လၢကဟဲထီၣ်ဝဲကမၤဝဲတုၤဒ်သိးတုၤလၢ်န့ၣ်နီၤ ဒ်သိးလၢ တၢ်သုတကမူးကမၣ်ဒ်သိးလၢ အပူၤကွံာ်တဂ့ၤနီၤ အဃိသတးန့ၣ် ကွဲးလီၤဝဲဒၣ်ကၢအံၤနီၤ တဲဝဲဒၣ် ดังนั้นจึงเป็นเรื่องสำคัญ အဝဲဒၣ်န့ၣ် မ့ၢ်ဝဲဒၣ် သုးခိၣ်တဂၤ အတၢ်ပာ်ဖျါထီၣ် တဲဝဲဒၣ်လၢတၢ်န့ၣ်အဃိသတးန့ၣ် မ့ၢ်တၢ်လၢအရ့ဒိၣ်လၢပကမၤလိန့ၢ်က့ၤ တၢ်မၤလိလၢတၢ်ဒုးလၢအပူၤကွံာ်သ့ၣ်တဖၣ်န့ၣ်လီၤ. ဒ်သိးလၢ ပသုတကမၣ်ကဒီး တဘျီကဒီးတဂ့ၤန့ၣ် အဝဲဒၣ်န့ၣ် ပဘၣ်အိၣ်ဒီးတၢ် ခီဖျိတၢ် การวางแผน မး တၢ်ပာ်လီၤ တၢ်ဖျဲးလီၤ ရဲၣ်လီၤကျဲၤလီၤ တၢ်တခါတခါလၢပကမၤအီၤန့ၣ် မူမူနီၢ်နီၢ်န့ၣ်န့ၣ်မးန့ၣ် အဝဲဒၣ် ပကဒိးန့ၢ်တၢ်မၤနၢၤန့ၣ်လီၤ. အဝဲဒၣ်သုးခိၣ် တၢ်မၢစီပာ်ဖျါထီၣ်ဝဲဒၣ် လၢ တၢ်ကစီၣ်လၢ สำนักข่าวชายขอบ အဃိသတးန့ၣ် မ့ၢ်တၢ်တမံၤလၢကဲထီၣ် ပတၢ်သးခုနီၤ. နီၢ်ကီၢ်ခီဒုး ပသိၣ်ဒူလၢအဝဲသ့ၣ်ဘၣ်သဂၢၢ်ဒီးပယီၤဒုး ပတဲမးလၢ နးနးကျံၤကျံၤလီၤ. ပှၤဝဲပှၤဟဲစၢၤနၤဒီးကျိက့ၤ ပှၤဟဲထီၣ်လၢခီၣ်က့ၤ အဃိသတးန့ၣ် တမ့ၢ်တၢ်လၢအဘီၣ်တလီၢ်ဘၣ်. တၢ်မ့ၢ်ကၠီၤဂၤတထံၣ်န့ၣ် မဟါကီၢ်တတီၤတၢ်ကိၢ် တၢ်တီၤညါတၢ်ကၠိၤကဒီး ပမ့ၢ်ဆိကမိၣ်ပကညီတၢ်ထူၣ်ဖျဲးသုးမုၢ်ဒိၣ်အံၤ ဖးကိၢ်ဖးပှ့ၤခီလံနီၤ. နစုကဝဲၤလၢကထ့သိးတုၤသိး မီၤစိရိၤတအိၣ်ဘၣ် ဘၣ်ဆၣ်သနာ်က့နီၤ ကျဲးစၢးပၢဆှၢ ဒူဒူကျဲးစၢးပၢဆှၢဝဲ တုၤဒၣ်လဲာ်လၢပယီၤအသုးန့ၣ် ဟဲခီဖျိဝဲဒၣ်တညီဒံးဘၣ်န့ၣ်လီၤ. မ့ၢ်တဒိးန့ၢ်တၢ်မၤစၢၤလၢ BGF ဘၣ်ဒုး အကဟဲဖျိးထီၣ်လၢမၠၣ်ဝတံၤဒုး တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ မ့ၢ်ဒိးန့ၢ်တၢ်မၤစၢၤလၢ BGF ဆှၢခူသူၣ်အီၤဒုး ကကဲထီၣ်ဘၣ်ဖုးတၢ်ကီတၢ်ခဲလၢ အဝဲပှၤကညီအဂီၢ်မး. ဘၣ်မနုၤလဲၣ် ပယီၤန့ၣ် အဝဲဖျဲးလီၤဘၣ်စၢၤဝဲတၢ်န့ၣ် ဒ်သိးလၢအပူၤကွံာ်ပတဲန့ၣ်မး. အဝဲမ့ၢ်ဒုးဒီးပှၤကညီန့ၣ် အဝဲကဘၣ်အိၣ်လၢပှၤကညီလီၢ်ခံတကပၤဒီး အိၣ်စ့ၢ်ကီးလၢကညီမဲာ်ညါ အဝဲအဲၣ်ဒိးမၤဝဲဒၣ်လၢကညီန့ၣ် အိၣ်ဒၣ်ဝဲဖံးတၢ်ခၢၣ်သး ဘၣ်ဆၣ်သနာ်က့နီၤ ပှၤလၢ ယဆိကမိၣ်သးလၢ ကညီတၢ်ထူၣ်ဖျဲးသုးမုၢ်ဒိၣ်ဒီးအတၢ်ကစီၣ်ကရီဒီးကအိၣ်ဒၣ်ခီနီၤ ကဒိးန့ၢ်တၢ်ခူသူၣ်ဒၣ်ခီလၢပယီၤအသုးလၢဘၣ်တၢ်ဆှၢခူသူၣ်အီၤလၢမၠၣ်ဝတံၤအဝ့ၢ်ပူၤလံန့ၣ် ဆံးအါလဲၣ် လဲၤအိၣ်တၢ်လီၢ်ဖဲလဲၣ် ဒီးယဆိကမိၣ်ဒီး တၢ်ကစီၣ်ဒီး သိၣ်ဒူသ့ၣ်တဖၣ်ကဘၣ်ဘၣ်ဒိးန့ၢ်ဝဲကကနးနးလံ. အဃိသတးန့ၣ် ပတဲအါတတဲသ့က့ဘၣ် တၢ်ပတလဲၤထံၣ်လၢမဲာ်ဘၣ် တၢ်ကစီၣ်ကွဲးဝဲဒ်န့ၣ်ဒီး ပတဲပီၢ်အခံကါန့ၣ်လီၤ. ဖဲယါနီၤ တၢ်ဘျုးဒိၣ်မးလီၤ. စံးဘျုးစံးဖှိၣ်ဂီၤမီၢ်တကိး ဖးဒိၣ်ဖးလံတလၢတကၠီဘၣ် လၢဟ့ၣ်ဂံၢ်ဟ့ၣ်ဘါ ပှၤဒ်ယတၢ်ကစီၣ်ဒီးတၢ်ပဲာ်ထံနီၤဖးဒံး အဃိသတးန့ၣ် ဆၢဂ့ၤဆၢဝါဒီပုၢ်ဝဲၢ်လၢတၢ်ထံၣ်တၢ်တီထူဒိၣ်ယွၤတီအမဲာ် ဒီးတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်ပသိၣ်ဒူလၢအဘၣ်ပၢၢ်ဆၢဒံး ဒုၣ်ဒါမီၤစိရိၤသ့ၣ်တဖၣ် ကဒိးန့ၢ်တၢ်မၤနၢၤကိးဘျီဒဲးနီၤ တုၤလၢတၢ်မၤနၢၤအဖီတၢၢ် အဝဲန့ၣ်မ့ၢ်ပတၢ်ဆၢဂ့ၤ ဘၣ်ပသိၣ်ဒူသ့ၣ်တဖၣ် ဒီးဒီပုၢ်ဝဲၢ်ကညီဖိကိးဂၤဒဲးနီၤ လဲၤထီၣ်လဲၤထီ မၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ တုၤလၢတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.